ပၢ်လီၤဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး လၢခိၣ်ဒီဘ့ၣ်နီၤ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ တဂီၤညါအံၤခီဒုး ယဟဲတလဲၤတၢ်လီၢ်တစဲးဖိ ယတ့ထီၣ်ယ office တဖျၢၣ်န့ၣ်ခီဒုး ဂၢၢ်လီၤဝဲဒီး ယခးဒီးကသံၣ်ဒီး က့ၤဆ့ၣ်နီၤအိၣ်ပူၤတကဲလၢာ်ဒီး လၢကမူၤဆိလၢဂၢၢ်မဲာ်ညါ နာ်က့ဂၢၢ်ဒုးလီၤတဲာ်ကယၢ်ယ့ၢ်လီၤ. ဒီးအိၣ်ဒီးတၢ်ကစီၣ်တခါနီၤ ဘၣ်ဃးလၢ တၢ်အီၣ်ကဘျံးအီၣ်ကဘျၣ်အတၢ်ကစီၣ် ကတဲမးယါန့ၣ် တၢ်အီၣ်ကဘျံးကဘျၣ်အတၢ်ကစီၣ် လၢအဘၣ်ထွဲဃုာ်ဒီးပဒိၣ်အပှၤသ့ၣ်တဖၣ်နီၤ ပကိးမးလၢ corruption လၢကီၢ်ကၠီၣ်တဲၣ်အပူၤ ဒီးပမ့ၢ်တဲကန့ၣ်ဒုးတပူၤဒီး တၢ်ကစီၣ်လၢအသီၣ်ဝဲသဲဝဲဒီတလါကျၢၤလၢကတၢၢ်တသ့ဘၣ်တခါအံၤ ဘၣ်ဃးလၢ The Icon, The Icon ပတဲယၤလၢ company တဖျၢၣ်လၢအလီၤလံၤန့ၢ်ပှၤလၢကဟဲကွံာ်လီၤကျိၣ်ကွံာ်လီၤစ့ ဝံၤဘျီဒီးဟ့ၣ်ဝဲအတၢ်ဖိတၢ်လံၤအ brand သ့ၣ်တဖၣ် ကသံၣ်ကသီသ့ၣ်တဖၣ်န့ၣ် အဝဲဒၣ်ပှၤလၢအလဲၤပှ့ၤဝဲသ့ၣ်တဖၣ်န့ၣ် ဆါက့ၤဝဲတန့ၢ်လၢၤဘၣ်. အဝဲဒၣ်န့ၣ် အီၣ်ပှၤစ့လၢတဂၤ 2 ကလီၢ် 3 ကလီၢ် 5 ကလီၢ် တနီၤနီၤ 4 ကကွဲၢ် 5 ကကွဲၢ် တနီၤနီၤကကွဲၢ်လၢ 10 ပှၤခဲလၢာ်ခဲဆ့န့ၣ် ပာ်ဖှိၣ်ထီၣ်သးလီၤလၢာ်ဝဲစ့န့ၣ် အကကွဲၢ် 100 ဘျဲၣ်ခါခါအံၤလၢတၢ်ပာ်ပနီၣ်အီၤနီၤ. အဃိသတးန့ၣ် ဖဲမဟါတနံၤန့ၣ် ဘၣ်တၢ်ပာ်ဖျါထီၣ်ကဒီးဝဲလၢတၢ်ကစီၣ်တခါလၢကိးဝဲဒၣ် คลิปเสียง ဖဲလၢ ပဒိၣ်အပှၤတဂၤန့ၣ် အဝဲတၢ်ဂ့ၢ်တၢ်ကျိၤပၢၢ်ထီၣ်ခါအံၤန့ၣ် အဝဲဃ့အီၣ်ဝဲဒၣ် company ဖးဒိၣ်တဖျၢၣ်လၢအမံၤဟူသၣ်ဖျါလၢအမံၤလၢ The Icon Group တဖျၢၣ်အံၤန့ၣ် အစ့တဲဝဲဒၣ် ပကစံၣ်န့ၢ်နတၢ်ဂ့ၢ်တၢ်ကျိၤ ပကပှီၢ်ပံာ်မၤဘၢန့ၢ်နၤ ဒ်သိးလၢတၢ်ကမၣ်အဝဲအံၤန့ၣ် သုတတုၤလၢနအိၣ်ဒီးနသုတလီၤဘၣ်တၢ်ကမၣ်လီၤဘၣ်လၢတၢ်ကီတၢ်ခဲအလီၢ်တဂ့ၤနီၤ. ပှၤတဲတၢ်ဝဲအံၤန့ၣ် အဝဲကတိၤသကိးတၢ်ဒီး Boss Paul တဂၤန့ၣ်နီၤ လၢပှၤလၢအဒိၣ်တၢ်ဂ့ၤဂ့ၤတဂၤန့ၣ် အဃိသတးန့ၣ် Boss Paul န့ၣ် အဝဲဒၣ် ရဲၣ်ကိးဃာ်ဝဲတၢ်ကလုၢ် အဝဲဃ့ဝဲဒၣ်ကျိၣ်ဃ့ဝဲဒၣ်စ့ လၢအကလီၢ်လၢအကကွဲၢ် ပကတဲမးတၢတဘျီန့ၣ် ဃ့ဝဲဒၣ် 3 ကလီၢ်နီၤ. ဒီး အဃိသတးန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် Boss Paul န့ၣ် တုၤလၢတၢ်ကစီၣ်သန့တခါလၢပကိးလၢ พี่หนุ่มกรรชัย အတၢ်န့ၣ် โหนกระแส တခါန့ၣ် အဝဲ ပိာ်ဖျါထီၣ်ဝဲပှၤမၤတၢ်တတီတလိၤဘၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်အခံကိး ပှၤသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤဝဲဒိၣ်မးဘျးဃုဝဲဒၣ်ဒ်သိးလၢယတဲပူၤကွံာ်န့ၣ် မုၣ်ဂဲၤဒိခွါဂဲၤဒိန့ၣ် လွံၢ်ဂၤယဲၢ်ဂၤညါနီၤ ပပာ်လီၤဝဲခဲလၢာ်ခဲဆ့န့ၣ် ဃုဂၤလၢအဝဲလဲၤကၠီညါန့ၢ်ဘၣ် company တဖျၢၣ်အံၤအတၢ်ဖိတၢ်လံၤ အဝဲန့ၣ် တၢ်တခါအံၤဒီးတၢ်ကဟံးအတၢ်ကမၣ်လီၤဆီဆီလီၤ အိၣ်ကဒီးဘၣ်ဘျးဃုကဒီးအသးဒီးပှၤဒိၣ်ကျိၣ်ဒိၣ်စ့တခါအံၤနီၤ ဒီးတၢ်မဟါတနံၤခီန့ၣ် ဝဲဒၣ် တၢ်ကရူၢ်ကရၢတခါလၢအကိးဝဲအမံၤလၢ สายไหมต้องรอด ခီဖျိလၢကဘၣ်ထူၣ်ဖျဲးဝဲလီၤ. တၢ်မၤပူၤဖျဲးက့ၤပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်, ဒီးပှၤလၢဟူးထီၣ်တဘူၣ်ဘၣ် ဘၣ်တၢ်မၤပျံၤမၤဖုးအီၤလၢတၢ်ကမၤသံမၤဆါအီၤ တၢ်ကရၢကရိတခါအံၤ အိၣ်ဝဲဒၣ်ဒီးပီၢ်ရီသ့ၣ်တဖၣ်လၢပာ်ဖှိၣ်ထီၣ်သး ဒီးဟဲမၤစၢၤက့ၤဝဲ ဟဲတဲလီၤက့ၤဝဲ မၢဝဲဒၣ် ပှၤလၢအဘၣ်တၢ်ကမၣ်ဒ်သိး Boss Paul မ့ၢ်ဂ့ၤ, ဒီးပှၤဂုၤပှၤဂၤလၢ အကဲဝဲဒၣ်ခွါဂဲၤဒိဒီးမုၣ်ဂဲၤဒိသ့ၣ်တဖၣ်န့ၣ် ဟဲတီၣ်ဖျါထီၣ်တဘၣ်ပျံၤတဂ့ၤ. ဘၣ်မနုၤလဲၣ် ပဒိၣ်ပပှၢ်ပှၤသ့ၣ်တဖၣ်အံၤန့ၣ် တဲဝဲဒၣ်သုတဘၣ်တဲဖျါထီၣ်တဂ့ၤ နီတစဲးတဂ့ၤ. တၢ်ဂ့ၢ်တၢ်ကျိၤဝဲပကလူၤပှီၢ်ပံာ်န့ၢ်သု ပကမၤလီၤမၢ်န့ၢ်သုလီၤ. ဘၣ်ဆၣ်သနာ်က့ ပှၤထံဖိကီၢ်ဖိလၢအဘၣ်တၢ်လံၣ်တၢ်လီဒီးအဘၣ်လၢာ်ကွံာ်ဝဲ တနီၤနီၤမၤသံလီၤအသးတဂၤနီၤ, မၤသံလီၤအကစၢ်သးတဂၤခီဖျိလၢ အဝဲအတၢ်ထူးတၢ်တီၤတအိၣ်ဝဲဒၣ်နီတမံၤလၢၤဘၣ်အဃိသတးန့ၣ် အဝဲအဒ့မုၣ်န့ၣ် ဟဲပာ်ဖျါထီၣ်ဝဲလၢတၢ်ကစီၣ်သန့တၢ်သံကွၢ်ဒီးစံးဆၢဘၣ်ဃးလၢ အဝဲပကိးမးလၢ โหนกระแส တခါအံၤ အဝဲဒၣ်တပျံၤတၢ်ဘၣ်နီၤ. ပှၤ ဒိၣ်စိဒိၣ်ကမီၤ တဲပျံၤတဲဖုးအီၤနာ်က့ အဝဲဒ်မၤဝဲဒၣ်လၢတၢ်လိၤတၢ်ဘျၢအပူၤဒီး ပာ်ဖျါထီၣ်ဝဲဒီးပှၤလၢအဘၣ်တၢ်ကမၣ်န့ၣ် ဘၣ်တၢ်ဖီၣ်ကွံာ်အီၤန့ၣ် တစှၤလံဘၣ်. မ့မ့ၢ်လၢတၢ်ဂ့ၢ်တခါကဲထီၣ်ဝဲတၢ်ဂ့ၢ်လီၤပျံၤလၢကီၢ်ကၠီၣ်တဲၣ်ပူၤ corruption ဖးဒိၣ်လၢကီၢ်ကၠီၣ်တဲၣ်အပူၤ ပကတဲမးဒ်န့ၣ်နီၤ. မ့မ့ၢ်လၢ เอก สายไหมต้องรอด တခါအံၤ အဝဲဟဲပာ်ဖျါထီၣ်ဝဲနီၤ တၢ်ကရူၢ်ကရၢလၢအမၤစၢၤက့ၤ ပကိးလၢ มูลนิธิ နီၤ, မၤစၢၤက့ၤပှၤလၢအဘၣ်တၢ်လံၣ်အီၣ်လီအီၣ်ဒီးဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်န့ၣ် တဲဝဲဒၣ် ယုၢ်ဝဲအမံၤလၢ เทวดา သ့ၣ်တဖၣ် ပှၤ เทวดา သ့ၣ်တဖၣ်န့ၣ် မ့ၢ်ပှၤလၢအလီၤပျံၤ เทวดา စံးတၢ်န့ၣ် ဒ်သိး နး တကၢ်မံလၢအဒိၣ်အထီလၢပှၤထီၣ်ဘူးအတန့ၢ်ဘၣ်သ့ၣ်တဖၣ်န့ၣ်နီၤ တဲဝဲဒၣ်နီၤ အဝဲဒၣ်အိၣ်ကျီၣ်ကျဲဃုဝဲဒၣ်လၢဘျီၣ်ကရူၢ်အပူၤစ့ၢ်ကီး အမူအဒါ လၢအကကဲစီၤစီၤလၢဘျီၣ်ကရူၢ်ဖိဒုတမ့ၢ်ဘၣ် ဘၣ်ဆၣ်သနာ်က့ ကဲပှၤလၢတၢ်ချၢဒီး အိၣ်ဝဲဒီးတၢ်ခွဲးတၢ်ယာ် အိၣ်ဝဲဒၣ်အလီၢ်အလၤလၢကမံးတံာ်တဖု လၢအကလဲၤဘှါစဲတၢ်ဂ့ၢ်လၢထံကီၢ်ပူၤ လၢစီၤစီၤအဘျီၣ်ကရူၢ်တကးဒံးဘၣ် လၢစီၤဝီ ဘျီၣ်ကရူၢ်ထီတဖုန့ၣ် အိၣ်စ့ၢ်ကီးဝဲဒၣ် ဒီးတၢ်မၤသးဒ်အံၤဘျီဒီးတၢ် နခီရၣ်ဖၠၣ်လၢကီၢ်ကၠီၣ်တဲၣ်ပူၤလီၤမၢ်သ့နီတဘျီဝဲလဲၣ်, ဒီးဝဲနီၤ ဘၣ်တၢ်ပှီၢ်ပံာ် တၢ်မူးတၢ်ရၢ်လၢအဒိၣ်အမုၢ်သ့ၣ်တဖၣ် တိၢ်ဃီၤဒီးပှၤတဒူၣ်အံၤ မၤလီၤပံာ်ကွံာ်ဝဲလၢကိးထံၣ်ဒဲးဒီး အဃိသတးန့ၣ် တနီၤနီၤန့ၣ် အိၣ်ဝဲဒၣ်လၢ ပဒိၣ်အပၢတၢ်တဖုအံၤ ပတဲဒ်လဲၣ် အတၢ်စိတၢ်ကမီၤဖီလာ် အဖှဲးစံအပူၤ ဘၣ်ဆၣ်သနာ်က့ အတမ့ၢ်လၢအဘၣ်ဃးဒီးပဒိၣ်ဖးဒိၣ်လၢအပၢတၢ်ဘၣ်နီၤ. တနီၤနီၤအိၣ်စ့ၢ်ကီးဝဲဒၣ်လၢ ပှၤလၢအသမံသမိးဒီးမၤကွၢ်ဝဲဒၣ် ပဒိၣ်အတၢ်ဖံးတၢ်မၤသ့ၣ်တဖၣ်အကျါ တၢ်ဂ့ၢ်တၢ်ကျိၤတၢ်ကီတၢ်ခဲမ့ၢ်အိၣ်ထီၣ်န့ၣ် ပှၤတဖုအံၤန့ၣ် အဝဲကဲထီၣ်တၢ်ရဲၣ်ကျဲၤလၢတၢ်ခၢၣ်စးန့ၣ် လဲၤတဲတၢ်ဒီးပှၤလၢအဘၣ်တၢ်တၢၢ်အီၤန့ၣ် OK နမ့ၢ်ဟ့ၣ်ပှၤစ့ အကကွဲၢ်ပှဲၤန့ၣ် အကလီၢ်ပှဲၤန့ၣ်န့ၣ် ပကကျဲၤန့ၢ်နၤ မၤဘှီၣ်န့ၢ်နၤလၢတၢ်ဖီခိၣ်ဒီးခိၣ်ဒီးနၢ်သ့ၣ်တဖၣ် ဒီးလၢအပူၤကွံာ်ဒီးပှၤဟ့ၣ်ဝဲန့ၣ် Boss Paul န့ၣ် အဝဲဖီၣ်န့ၢ်ဝဲတၢ်ကလုၢ်တခါအံၤန့ၣ် ဘျီတဲဖျါထီၣ်ဝဲပှၤမံၤန့ၣ် တဘူၣ်ဘၣ် ဘၣ်ဆၣ်သနာ်က့နီၤ ပီၢ်ရီမ့ၢ်ဂ့ၤ ဒီးကီၢ်ခိၣ်ဖဲထီထါန့ၣ် တဲဝဲဒၣ်တၢ်ဂ့ၢ်ဒ်အံၤဒုးပပျဲအီၤတသ့ဘၣ်နီၤ အဝဲဟ့ၣ်လီၤဝဲတၢ်ကလုၢ်ဆူ ဘံၣ်တၢ်လၢအမ့ၢ် ဖီဘီတရီနီၤ ပကီၢ်ခိၣ်ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤတဂၤန့ၣ်နီၤ အကသမံသမိးဒီးဟ့ၣ်တၢ်ကမၣ်တဲာ်တဲာ်ဖျုးဖျုး မ့ၢ်ကမၣ်စုနၢဘၣ်ဒီၣ်စုနၢ မ့ၢ်ကမၣ် စုဆၣ်ဒီးဘၣ်ဒီၣ်စုဆၣ်န့ၣ်လီၤ. အဝဲဒၣ်အံၤ ကနၣ်ဒီးကွၢ်နီၤ မ့တမ့ၢ်လၢတၢ်ကစီၣ်သန့လၢ ဖံနုၤကၠၢ်ဆါ တဲဖျါထီၣ်ဝဲဘၣ်န့ၣ် လ့ၤတက့ၤကဲထီၣ်သးတသ့ဘၣ်နီၤ တၢ်မၤ ပှၤထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်တူၢ်နၤစိၤဝဲဒၣ်တၢ်ဖှီၣ်တၢ်ယာ်သ့ၣ်တဖၣ်နီၤ ဒီး สายไหมต้องรอด နီၤ အဝဲကရၢကရိမူလၢနံၣ်ထံၣ်တခါအံၤ ဟဲပာ်ဖျါထီၣ်ဝဲတဲဝဲဒၣ် Boss Paul တဂၤန့ၣ်နီၤ တဲဝဲဒၣ်နတဘၣ်အိၣ်ကစီၤတဂ့ၤ ပျံၤတဂ့ၤ ခါခါအံၤန့ၣ် ပှၤလၢအကဲတကၠါမံသ့ၣ်တဖၣ်န့ၣ် နးလၢအဒိၣ်အထီသ့ၣ်တဖၣ်န့ၣ် အလီၤပျံၤသ့ၣ်တဖၣ်န့ၣ် အကွၢ်နၤလၢတဘၣ်မဲာ်လၢၤဘၣ် နတလီၤအဲၣ်လၢအမဲာ်ညါလၢၤဘၣ်. ဘၣ်မတၤဒုလဲၣ် လၢတၢ်ကလုၢ်န့ၣ် ဖျါထီၣ်ဝဲဒၣ်လၢတၢ်ကစီၣ်ပူၤ ပကတဲမးလၢကီၢ်ကၠီၣ်တဲၣ်ဒီဘ့ၣ်မး နာ်က့ဒီးဟီၣ်ခိၣ်ဒီဘ့ၣ်လီၤနီၤ. ဒီး ဟ့ၣ်ကူၣ်ဝဲဒၣ် Boss Paul န့ၣ် လဲၤဆါလီၤကွံာ်နတၢ်ထူးတၢ်တီၤနၣ်ရံၣ် အဖျၢၣ် 10 ဘျဲၣ်လၢနပာ်ဂ့ၤလၢအပှ့ၤလၢအကကွဲၢ် 10 ဘျဲၣ်ဆူအဖီခိၣ်ဒီးနကါသ့ၣ်တဖၣ်လၢ အကကွဲၢ် 40 50 လၢအအိၣ်လၢအခိၣ် 20 30 န့ၣ် ဆါလီၤကွံာ်အီၤ ဒီး ဟးက့ၤဟ့ၣ်လီၤက့ၤပှၤလၢအဘၣ်တၢ်လံၣ်သ့ၣ်တဖၣ်န့ၣ်တက့ၢ်. နမ့ၢ်တမၤဒ်န့ၣ်ဘၣ်န့ၣ် နတၢ်အိၣ်မူန့ၣ် ခါခါအံၤန့ၣ် အိၣ်လၢတၢ်လီၤပျံၤလီၤဖုးအပူၤ ပှၤမ့ၢ်မၤသံခူသူၣ်ဘၣ်ဖုးနၤန့ၣ် ဒ်သိးလၢနတပာ်ဖျါထီၣ်တၢ်ဂ့ၢ်ဘၣ်တခါအံၤန့ၣ် နတၢ်ဘူၣ်တၢ်တီဒီးနတၢ်ဒဲး အဝဲဒၣ်ပတဲယလဲၣ် နကဒဲးဘးဝဲဒီးပှၤလၢနအီၣ်လံၣ်အီၣ်လီဘၣ်အီၤသ့ၣ်တဖၣ် ဘၣ်မတၤဒ်လဲၣ် ပှၤအိၣ်လၢနလီၢ်ခံ သၢဂၤန့ၣ် ဒိၣ်နီၢ်မ့ၢ်နၤတက့ၢ်န့ၣ်လီၤ. အဝဲဘၣ်ဃးဝဲဒီးထံရူၢ်ကီၢ်သဲးနၤဧၢ ဒီပုၢ်ဝဲၢ်သ့ၣ်ဧၢ တၢ်ဒ်န့ၣ်ဂၤ ပြူၢ်ကလာ်နီၤ နမၤ ပှၤဖှီၣ်ဖိနၢ်ဖိအတၢ်ဂ့ၢ်တၢ်ကျိၤတၢ်မူးတၢ်ရၢ် နမၤလီၤမၢ်သ့ဝဲသ့ဧါနီၤ ဒီးနမၤနၢၤတၢ်ကသ့ဝဲသ့ဧါ နကန့ၢ်က့ၤတၢ်ထံသီးတုၤသီးသ့ဝဲသ့ဧါ ပဟ့ၣ်တၢ်အဒိဖဲ သုးခိၣ်ဖးဒိၣ်တဂၤလၢအကဲစီၤစီၤစံၣ်ဖျိးလၢအမၤသံပှၤညီ 58 ဂၤတဂၤန့ၣ် ပှၤလူၤဖီၣ်အီၤသ့န့ၢ်နထံၣ်ဧါနီၤ. အဃိသတးန့ၣ် ပဒိၣ်နာ်က့သ့ၣ်ဂ့ၤ တၢ်ဟူးထီၣ်ဂဲၤလီၤဝဲ ဒီးယဆိကမိၣ်ကပျံၤဘၣ်ဝဲခဲလၢာ်လီၤ. အဃိသတးန့ၣ် ကီၢ်ကၠီၣ်တဲၣ်ပူၤအံၤန့ၣ် တၢ်မ့ၢ်မၤသးဒ်အံၤကအံၤန့ၣ်နီၤ ပကတဲဒီးဝဲထံကီၢ်ဂၤလၢကဟဲကွံလီၤကျိၣ်ကွံလီၤစ့ကမၤသကိးတၢ်ဒီးကီၢ်ကၠီၣ်တဲၣ်န့ၣ် အဝဲသ့ၣ်တၢ်နာ်န့ၢ်ကီၢ်ကၠီၣ်တဲၣ်န့ၣ်တအိၣ်ဘၣ်. ပှၤလၢကဟဲမၤသကိးတၢ်ဒီးကီၢ်ကၠီၣ်တဲၣ်ကဘူၣ်န့ၣ် အိၣ်ဝဲဒၣ်ပှၤလၢအတၤကျိၣ်တၤစ့လၢ casino သ့ၣ်တဖၣ်န့ၣ် ယဟဲပာ်လီၤဝဲအဝဲသ့ၣ်တဖၣ်န့ၣ် အမၤဝဲဘူးကၢ်ဒီးနီၤ. OK ပကကွၢ်ကဒီးဝဲဒၣ် ပကီၢ်ခိၣ်ဖးဒိၣ်တဂၤအတၢ်ပာ်ဖျါထီၣ်တဲဝဲဒၣ်သးဝဲဒုးသးတပျံၤဘၣ် မ့ၢ်ဘၣ်သးတၢၣ်တၢၣ်ခီနီၤ တၢၣ်ကၢ်ခီသးတပျံၤဘၣ် သးကမၤတၢ်တီတီလိၤလိၤ ပှၤဒိၣ်စိဒိၣ်ကမီၤနာ်က့ ဖဲလဲၣ်ဒိၣ်န့ၣ် မ့ၢ်မၤတၢ်ကမၣ်န့ၣ် တၢ်ကဘၣ်ဟ့ၣ်အီၤတၢ်ကမၣ်န့ၣ်လီၤ. ဒီး အဝဲဒၣ်ဟ့ၣ်လီၤဝဲတၢ်ကလုၢ်လၢပကီၢ်သ့ၣ်တဖၣ်လၢအကဲထီၣ်လၢယ့သ့ၣ်တဖၣ် ကျဲးစၢးမၤတၢ်လၢပှဲၤဆၢပှဲၤကတီၢ်ဒီး ကျဲးစၢးမၤတၢ်လၢအချ့ဒ်သိးလၢ အတၢ်မူးတၢ်ရၢ်တခါအံၤန့ၣ် ကဘၣ်တၢ် report က့ၤအီၤ ပှၤဒိၣ်ပှၤထီလၢအအိၣ်လၢပဒိၣ်အကျါမ့ၢ်ဂ့ၤ လၢဘျီၣ်ကရူၢ်အကျါမ့ၢ်ဂ့ၤ ပၣ်ဃုာ်ပှဲၤဂၤလဲၣ်န့ၣ် ကဘၣ်တၢ်ဟ့ၣ်အီၤတၢ်ကမၣ်ကိးဂၤဒဲးန့ၣ်လီၤ. အဝဲဒၣ်အံၤ corruption ဒုး အိၣ်လၢ ပတဲမးအိၣ်မးလၢပၢၤကီၢ်ခိၣ်လၢအပူၤကွံာ်တဂၤလံ တၢ်ဂ့ၢ်တခါအံၤဘျးစဲသးတုၤလၢန့ၣ်ညါလံ. အဃိသတးန့ၣ် ဟဲကးလၢပၢၤကီၢ်ခိၣ်တဂၤအံၤန့ၣ် အဝဲကဘၣ်ဆၢထၢၣ်ဂဲၤဆၢထၢၣ်ဝဲဂၢၢ်ဂၢၢ်ကျၢၤကျၢၤဘျၢဘျၢ ဒ်သိးထံဖိကီၢ်ဖိနာ်န့ၢ်အီၤကသ့, ဒ်သိးလၢကကဲထီၣ်တၢ်မၤစၢၤဒီးတၢ်ဒီသဒၢလၢထံဖိကီၢ်ဖိအဂီၢ်, အမ့ၢ်တမၤဝဲဘၣ်ကအံၤန့ၣ် ပှၤထံဖိကီၢ်ဖိနာ်န့ၢ်အီၤတသ့ဘၣ်. အခါခါအံၤန့ၣ် ဒီပုၢ်ဝဲၢ်တၢ်မူးတၢ်ရၢ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ် ပှၤတလဲၤဟးအိၣ်လၢပၢၤကီၢ်လၢၤဘၣ်. ဘၣ်မတၤဒ်လဲၣ်, ပှၤနာ်န့ၢ်ပၢၤကီၢ်တသ့လၢၤဘၣ်. ပတဲမးတၢ်တဲလၢာ်နီၤ, ပၢၤကီၢ်ခိၣ်အပၢၤကီၢ်နၢ်, တၢ်မူးတၢ်ရၢ်တၢ်ဆီၣ်တံၢ်မၤနၢၤလၢအကဲထီၣ်န့ၣ် နီၢ်ကီၢ်ကၠါန့ၣ် နကဘၣ်လဲၤတၢၢ်လၢပၢၤကီၢ်. ခါခါအံၤန့ၣ် ပှၤလဲၤတၢၢ်က့ၤဝဲဒၣ်လၢတၢ်ကစီၣ်သန့ သ့ၣ်တဖၣ်လၢအမံၤဒိၣ်မံၤဒိၣ် လၢအတပျံၤဝဲဒၣ် အတၢ်စိတၢ်ကမီၤသ့ၣ်တဖၣ်ဘၣ်, ဒီးပာ်ဖျါထီၣ်တၢ်ကစီၣ်လၢအမ့ၢ်အတီ အါတက့ၢ်န့ၣ် ကဲထီၣ်ဝဲအသးဒ်အံၤ လၢမုၢ်မဆါတနံၤညါအံၤ အဝဲန့ၣ်မ့ၢ်တၢ်ပာ်ဖျါထီၣ်ဝဲဒၣ်ပၢၤကီၢ် အသူးသ့ၣ်လၤကပီၤအလီၤတသရူးကွံာ်ဝဲဒီး တၢ်နာ်န့ၢ်ပၢၤကီၢ်န့ၣ် တအိၣ်ဝဲဒၣ်လၢၤလၢ ပှၤယိၤကီၢ်ဖိသ့ၣ်တဖၣ်အဂီၢ်ဘၣ်နီၤ, အတၢ်နာ်န့ၢ်တအိၣ်လၢၤဘၣ်နီၤ. ဒီးတၢ်ကစီၣ်တခါအံၤန့ၣ် အဝဲဒၣ် အိၣ်ဒီးလၢထးန့ၣ် ပတဲမးအိၣ်ဒီး ခံတခါလံ မတၤတဂၤတဲတၢ်လဲၣ် အကလုၢ်မတၤလဲၣ် ပာ်ဖီၣ်န့ၢ်ပှၤ ပှၤသ့ၣ်ညါလံ အဘၣ်ထွဲဘၣ်ဃးဒီးခိၣ်နၢ်ဖဲလဲၣ်တပၤလဲၣ်, ဒီးပှၤသ့ၣ်ညါလံ ပၢၤကီၢ်ဒီးသ့ၣ်ညါစ့ၢ်ကီးလံ တၢ်ကစီၣ်သန့သ့ၣ်ညါစ့ၢ်ကီးလံ. ဘၣ်ဆၣ်သနာ်က့ တအိးဖျါထီၣ်ဝဲဒၣ်အမံၤအသၣ်လီၤတံၢ်လီၤဆဲး မုၢ်မုၢ်နီၢ်နီၢ်ဒံးဘၣ်. ဘၣ်မတၤဒ်လဲၣ် တၢ်ဂ့ၢ်တၢ်ကျိၤတခါအံၤနီၤ တဘၣ်တၢ်ဆှၢထီၣ်ဝဲဒၣ်အီၤလၢ စံၣ်ညီၣ်ကွီၢ်အဘျီၣ်ဒိၣ်ဒံးဘၣ်နီၤ. အဃိသတးန့ၣ် မတၤတဂၤလဲၣ် လၢအဘၣ် တၢ်ကမူၤကမၣ် အဘၣ်တၢ်တၢၣ်အီၤ တၢ်ဂ့ၢ်တခါအံၤ မ့ၢ်စ့စ့ဖျိဖျိဖျါဖျါန့ၣ်နီၤ ကဂ့ၤဝဲဒၣ်လၢကီၢ်ကၠီၣ်တဲၣ်အမဲာ်သၣ်နၤဒ့နီၤ ဒီးပှၤလၢအကဟဲဘျၢလီၤကျိၣ်ဘျၢလီၤစ့ ထံကီၢ်လၢကဟဲမၤသကိးတၢ်န့ၣ် အဝဲဒၣ်တၢ်နာ်န့ၢ်န့ၣ် ကအါထီၣ်ဝဲဒၣ်န့ၣ်လီၤနီၤ. လၢအကျါန့ၣ် တၢ်လၢအရ့ဒိၣ်ကတၢၢ်န့ၣ် မ့ၢ်ဒၣ်ပဒိၣ်တဖုလၢအပၢတၢ်ဒီးပှၤတၢၣ်အီၤလံနီၤ. အတၢ်ဂ့ၢ်တၢ်ကျိၤန့ၣ် တဘျုးမံၤပှၤတၢၣ်အီၤန့ၣ် ဘၣ်ဆၣ်သနာ်က့နီၤ အဝဲဘှါစဲတၢ်ဂ့ၢ်တခါအံၤ မ့ၢ်တီတီတဲာ်တဲာ်ဖျုဖျုန့ၣ် အဝဲကဒိးန့ၢ်က့ၤဝဲဒၣ်ထံဖိကီၢ်ဖိအသးဒီးကအါထီၣ်က့ၤဝဲနီၤ. ပတဲယလဲၣ် ခါနဲနံၣ်ယိနီၤ တၢ်ဘၣ်သူၣ်ဘၣ်သးလၢထံလီၢ်ကီၢ်ပူၤဒီးကအါထီၣ်ဝဲဘၣ်မတၤဒ်လဲၣ်. အဝဲတလဲၤဃုထီၣ်ပှၤမၤတၢ်ကမၣ်ဘၣ်. မ့မ့ၢ်လၢအဝဲအိၣ်ဃိဒိတမၤဘၣ်ဒီးတသ့ၣ်ညါဘၣ်ဒီး တဲဒီးဒိၣ်ဒိၣ်ဆံးဆံး ဃုထီၣ်ဝဲ ဖျါမးလၢဃုထီၣ်ဝဲန့ၣ် အဝဲဒၣ်န့ၣ် အလီၢ်အလၤလၢမုၢ်မဆါတနံၤညါအံၤဒီး အိၣ်ဝဲတထၢၣ်လၢၤဘၣ်မး. တၢ်ဂ့ၢ်တခါအံၤန့ၣ် မ့ၢ်တၢ်ဂ့ၢ်လၢအဖးဒိၣ် မ့ၢ်တၢ်ဂ့ၢ်လၢ လီၤသအုးသပှီၤမး ပကတဲမး လၢတၢ်တဲအလၢာ် အဝဲတၢ်လၢအကဲထီၣ်သး corruption အကလုာ်ကလုာ်လၢကီၢ်ကၠီၣ်တဲၣ်ပူၤန့ၣ် တၢ်ကစီၣ်သန့ဒီး ပှၤမၤ ပှၤလၢအဟဲတၢၣ်တၢ်သ့ၣ်တဖၣ်ဒီး ပှၤလၢအထီဒါဝဲသ့ၣ်တဖၣ်န့ၣ် တဲဝဲဒၣ်လီၤမၢ်တသ့ညီညီဘၣ်. ဘၣ်ဃးလၢကီၢ်ကၠီၣ်တဲၣ်အ corruption သ့ၣ်တဖၣ်အံၤ ကလီၤမၢ်သ့အဂီၢ်န့ၣ် ကဘၣ်အိၣ်ဒီးတၢ်ဘှီစွဲက့ၤဝဲဒၣ် ဘှီဘၣ်က့ၤဝဲတၢ်သိၣ်တၢ်သီတၢ်ဘျၢ လၢအဟ့ၣ်တၢ်ခွဲးတၢ်ယာ်လၢပှၤမၤတၢ်ကမၣ်ဖိသ့ၣ်တဖၣ် ကဘၣ်မၤဃံးထီၣ်က့ၤတၢ်ဟ့ၣ်တၢ်ကမၣ်လၢထံကီၢ်အတၢ်ဘျၢပူၤ အိၣ်ဝဲဒၣ်တဘျုးကပၤတဘျုးထံၣ်ညါန့ၣ်လီၤ. မ့တမ့ၢ်တၢ်ဘှီဘၣ်ဘှီစ့က့ၤအီၤ လီၤတံၢ်လီၤဆဲးဘၣ်န့ၣ် တၢ်ဂ့ၢ်ဘၣ်ဃးလၢတၢ်ကဘျံးကဘျၣ်စးထီၣ်လၢ ပှၤ ယၤသးဖိယိယိဖိ ประชาชน န့ၣ် တုၤလၢပှၤခိၣ်ပှၤနၢ်န့ၣ် corruption လၢကီၢ်ကၠီၣ်တဲၣ်ပူၤန့ၣ် တလီၤမၢ်ဘၣ်အမဲာ်ညါန့ၣ် ကဒံၣ်ထီၣ်ဖးထီၣ်အကးဝဲအဖိဆူညါကွ့ၢ်ကွ့ၢ်န့ၣ်လီၤ. Okay နီၤ က့ၤကဒါလၢ တၢ်မူးတၢ်ရၢ်ဘၣ်ဃးလၢ The Icon Group တခါအံၤ အ company လၢအလံၣ်အီၣ်လီအီၣ်တၢ်တခါအံၤနီၤ တၢ်ဖျါမးဒ်သိးလၢပှၤဒိၣ်စိဒိၣ်ကမီၤအိၣ်ဝဲဒၣ်တဂၤဒီးခံဂၤ, ခံဂၤပာ်လီၤဝဲနီၤ လၢအဒိၣ်ကတၢၢ်န့ၣ်ခံဂၤ, အဝဲန့ၣ်ပှၤပျံၤဘၣ်အီၤ ပှၤယီၣ်ဘၣ်အီၤအဃိသတးန့ၣ် ပကတဲမးပာ်ပှ့ၤထီၣ်အမံၤ မၤတဘူၣ်ထီၣ်ထီၣ်ဘၣ် တၢ်ဂ့ၢ်တခါအံၤ ပကဘၣ်ခိးကွၢ်ဒံး မ့ၢ်ပဒိၣ်တဖုအံၤ ကမၤဝဲနီၢ်ကီၢ်ဧါ, အကမၤလိာ်ကွဲဝဲခီဧါ, တမၤနီၢ်ကီၢ်ဘၣ်. ပဟ့ၣ်တၢ်ဒိဒ်သိး သုးခိၣ်တဂၤစံၣ်ဖျိးန့ၣ်တဲ ဖုၣ်ထါဖါတံၢ်လၢမ့ၢ်ပဒိၣ်န့ၣ် တလူၤဖီၣ်က့ၤဝဲနီၢ်ကီၢ်ကၢ် အဝဲပီၢ်ရီမ့ၢ်ဂ့ၤနီၤ People's အ party မ့ၢ်ဂ့ၤ ဟ့ၣ်ကူၣ်ဟ့ၣ်ဖးအီၤလၢကဘၣ်ဆဲးကျိးဒီးထံကီၢ်ဂၤ ဒီးပၢၤကီၢ်လၢအမ့ၢ်ဟီၣ်ခိၣ်ဒီဘ့ၣ်အပၢၤကီၢ်လၢကဆှၢက့ၤဝဲပှၤမၤတၢ်ကမၣ် မးအမၤဝဲဧါ တမၤဝဲဧါဒုး မ့ၢ်မၤဝဲသနာ်က့ တပာ်ဖျါထီၣ်လၢတၢ်ကစီၣ်ဘၣ်ခီဧါ, ဒ်သိးလၢပှၤတဂၤလၢအဘၣ်တၢ်ကမၣ်ဒီး ကသ့ၣ်ညါလီၤဘၣ်ဖုးအသး ကန့ၣ်ဧါ, အအိၣ်ဝဲဒၣ်ကျဲခံဘိနီၤ, ပကဘၣ်ခိးကွၢ်တၢ်ဂ့ၢ်ခံခါအံၤ, တၢ်ဂ့ၢ်လၢလူၤဖီၣ်က့ၤသုးခိၣ်ဖးဒိၣ်လၢအမၤသံပှၤ 85 ဂၤတဂၤ, တၢ်ကမၣ်လၢအစံၣ်ဖျိး, ဒီးခံဂၤတဂၤ ခံမံၤတမံၤန့ၣ် ဘၣ်ဃးလၢတၢ်လံၣ်တၢ်လီလၢ The Accord Group company ဖးဒိၣ်တဖျၢၣ်အံၤ, ဒီးဘၣ်ထွဲဃုာ်ဒီးပှၤခိၣ်ပှၤနၢ်သ့ၣ်တဖၣ်လၢဘျီၣ်ဝါအကရူၢ်ပူၤစ့ၢ်ကီးန့ၣ်လီၤ. အိၣ်ခ့နီၤ ဒီပုၢ်ဝဲၢ် အိၣ်ဆူၣ်အိၣ်ချ့မၤထီၣ်ထီလဲၤထီၣ်လဲၤထီ, ထူလၢဒိၣ်ယွၤလၢသီ ကဆိၣ်ဂ့ၤဒီးအံးလီၤကွၢ်လီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ဒီးပှၤလၢအကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်နီၤ, စံးဘျုးသုတလၢာ်တကၠီဘၣ်. ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ကိးဂၤဒဲးလၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.